ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ပဘၣ်တဲလၢနံၤလၢအဂ့ၤလီၤနီၤပှၤ, အီၣ်မ့ၤဟုးဖၢကးတလၢ, ဖီဝဲဝံၤတဒုန့ၣ် ယမါဖီန့ၢ်ယၤဝံၣ်ဝံၣ်ဆၢဆၢတဘျီဃီဒီး, မ့ၤစုၣ်ထီၣ်ဒီးလဲၤလၢကစၢၢ်ချၢန့ၣ် သနာ်က့တလဲၤကွၢ်ဘၣ်ဒံးဘၣ် အိၣ်တဘျုးခါလံ, မ့ၢ်ကဘၣ်က့ၤသ့ၣ်ညါဘၣ် တဂီၤညါအံၤ လဲၤကွၢ်ဘၣ်ခံဒၢ, တၢ်အအိၣ်တလိၤလိာ်သးက့ဘၣ် လဲၤကွၢ်ခံဒၢဒီး ဘၣ်ဝဲတဒၢ, အဃိသတးဒီး ကဲဝဲဒၣ်တၢ်ဆိၣ်ဂ့ၤဆိၣ်ဝါန့ၣ် ဒီးသိၣ်ဂ့ၤမး, အီၣ်ဝံၣ်ဂ့ၤမး, အဝဲမ့ၢ်ကစၢၢ်ခိၣ်တၢ်အီၣ်လၢပဃုအီၣ်မ့ၢ်မုာ်ဒီးပအီၣ်ဘၣ်က့ၤနီၤ နာ်က့ဒီး တမ့ၢ်လၢဃုအီၣ်ဘၣ်တုၤကိးဘျီဒဲးက့ဘၣ် တၢ်ကစီၣ်တဂီၤညါအံၤ ယအိၣ်ဒီးတၢ်ကစီၣ်နီၢ်ကီၢ်ယါန့ၣ်, ခံခါယကဘၣ်မၤဝဲဒၣ်ခံဖိလီၤနီၤ, ခံ clip လီၤဒီပုၢ်ဝဲၢ်, မ့ၢ်မၤတ clip ဃီဒီးကထီတလၢ, အိၣ်ဝဲတၢ်ကစီၣ်လၢကီၢ်ပယီၤတခါဒီး အဝဲဒၣ်ယိၤကီၢ်တခါ, ဘၣ်ဃးလၢထံရူၢ်ကီၢ်သဲးခံခါလၢာ်လီၤ. တၢ်ကစီၣ်လၢယကဟဲတဲဒီးပဲာ်ထံနီၤဖးပိာ်ဝဲဒၣ်တၢ်ကစီၣ်သန့တခါအံၤအခံန့ၣ် မ့ၢ်ဝဲဒၣ် ကီၢ်ပယီၤတၢ်ကစီၣ်နီၤ, ယဟံးန့ၢ်ဝဲတၢ်ကစီၣ်လၢ DB စွန်ထောင် တၢ်ကစီၣ်လၢတနံၤညါအံၤ အတၢ်ကစီၣ်ခိၣ်တီန့ၣ် စံးဝဲဒၣ်ဒ်အံၤနီၤ ကီၢ်ပယီၤဘၣ်တၢ်ခွဲးဖးဒီးဖှံအီၤလံ, ပကတဲမး ကီၢ်ပယီၤဘၣ်တၢ်ခွဲးဖးဒီးဒီးဖှံအီၤလံ, ဒ်သိးလၢတၢ်ညၣ်လၢပှၤဒီးဖှံပှၤပူၣ်လီၤ ပဆါဝဲတပူၤပူၤန့ၣ်နီၤ, ဒီးတၢ်သံကွၢ်လၢအလီၢ်ခံန့ၣ် စံးဝဲဒၣ်နီၤ မ့ၢ် KNU ဒီးကရ့ၣ်နံၤန့ၣ် အိၣ်ဖဲလဲၣ်, အဝဲဒၣ်န့ၣ်မ့ၢ်တၢ်လၢ ယအဲၣ်ဒိးဟဲတဲပၠးဂ့ၤဒီပုၢ်ဝဲၢ် ဒ်သိးတၢ်ကစီၣ်သန့တခါတဲဝဲအသိးနီၤ ဒီပုၢ်ဝဲၢ်နီၤ, အဃိသတးန့ၣ် ကနၢ်ပၢၢ်အါထီၣ်တနီၤနီၤ တၢ်ကစီၣ်သန့တနီၤနီၤ လၢယိၤတၢ်ဒီးဘၣ်သ့ၣ်သ့ၣ် ပဂိၤမီၣ်တကိး ကညီဖိတကွၢ်ဘၣ်ဘၣ်ဒီး ပအိၣ်ဘၣ်သ့ၣ်သ့ၣ်နီၤ တၢ်အါကျိၤအါကပၤ ဒီးမ့ၢ်ကဲဃဲလီၤ တဲဝဲဒၣ်လၢ ကီၢ်ပယီၤ Myanmar ဘၣ်တၢ်ယဲၢ်ဖး ဒီးသ့ၣ်ဖးအီၤ ခွဲးဖးအီၤလံ, ဒီး KNU ဒီးကရ့ၣ်နံၤန့ၣ် ကရ့ၣ်နံၤန့ၣ် အိၣ်ဖဲလဲၣ်နီၤ, မ့ၢ်တၢ်သံကွၢ်လၢ ပကဘၣ်စံးဆၢအီၤဒ်လဲၣ် ပကလဲၤကွၢ်ကွၢ်လၢတၢ်ကစီၣ် ဒ်သိးကွဲးဝဲအသိးဒီး ယဆိကမိၣ်သးလၢပစံးဆၢအီၤကဘၣ်ဝဲဒၣ်ကိးဂၤဒဲးနီၤ ဒီပုၢ်ဝဲၢ်နီၤ. OK, မ့မ့ၢ်ဒ်န့ၣ်န့ၣ် တၢ်ကစီၣ်သန့တခါအံၤ တမ့ၢ်လၢအကစၢ်တဲဝဲက့ဘၣ် မ့ၢ်တၢ်ကစီၣ်သန့လၢအမံၤပိၢ်သၣ်တူာ်ယဲၢ်လီၤနီၤ, ဘၣ်ဃးလၢကွဲးလီၤဝဲလၢ DB အဝဲဒၣ်စွန်ထောင်တၢ်ကစီၣ်သန့န့ၣ် ဒီးကိးဃီၤဝဲဒၣ်သုးခိၣ်ဖးဒိၣ်လီၢ်လံၤတဂၤ လၢယုၢ်ဝဲမံၤလၢ ဖုန်ထိဖးရၤဒီး ပတီၢ်ဖးထီညါ အဝဲနၢ်ပၢၢ်တၢ်လၢအပူၤကွံာ် အိၣ်ဒီးတၢ်ရဲၣ်တၢ်ကျဲၤ လၢထံဆၢကီၢ်ဆၢဒီးဘၣ်ဃးလိာ်သး ယဆိကမိၣ်သးလၢပှၤလၢအသ့ၣ်ညါ မ့မ့ၢ်လၢပကလုာ်ကညီတကပၤဒီးကသ့ၣ်ညါဝဲ, မ့ၢ်ဝဲဒၣ်ပတသ့ၣ်ညါဘၣ်ဒီး တၢ်ကစီၣ်ပာ်ဖျါထီၣ်ဝဲအမံၤကန့ၣ်နီၤ, အဝဲဒၣ်ပဲာ်ထံနီၤဖး ဒီးစံးဆၢဝဲဒၣ် ပှၤ interview တဂၤ ဘၣ်ဃးလၢကီၢ်ပယီၤတၢ်ဂ့ၢ်တၢ်ကျိၤလၢမုၢ်မဆါတနံၤအံၤန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ် တကွၢ်ဘၣ်တသ့ဘၣ် ဘၣ်ကွၢ်က့ၤနီၤ. OK, တၢ်ကစီၣ်ဖဲသန့ဖဲအသံကွၢ်ဝဲသမံသမိးဝဲဒၣ် သုးခိၣ်ဖးဒိၣ်လီၢ်လံၤတဂၤအံၤန့ၣ် သံကွၢ်ဝဲဒီး အဝဲဒၣ်စံးဆၢဝဲဒ်လဲၣ် တဲဝဲဒၣ်တၢ်တခါအံၤန့ၣ် ပကဘၣ်ကွၢ်တုၤလၢ အဝဲ Donald Trump အမဲရကၤကီၢ်ခိၣ်လီၢ်လံၤတဂၤဒံး အတၢ် ပတဲယၤလဲၣ် အတၢ်ရဲၣ်တၢ်ကျဲၤ အတၢ်စံးတၢ်ကတိၤ အနၢ်ယိဘၣ် အတၢ်တီကျဲၤန့ၣ် အဘၣ်ဃးခဲလၢာ်ခဲဆ့န့ၣ်လီၤ. တဲဝဲဒၣ်ဒ်န့ၣ်နီၤ. ဒီးတမံၤဒီးန့ၣ်တဲ แนวร่วมผสม ခါအံၤန့ၣ်နီၤ လၢ ကီၢ်မုၢ်နုာ်တကပၤန့ၣ် အိၣ်ဝဲဒၣ် ပာ်ဖျါထီၣ်ဝဲကအံၤနီၤ မ့တမ့ၢ်ဧါဒီး ဒီပုၢ်ဝဲၢ်ဃီဒီး ပတဲဒ်လဲၣ်နီၤ ဒီးပဲာ်ထံနီၤဖးဘၣ်တကိးသ့နီၤ တဲဝဲဒၣ် PDF မ့ၢ်ဂ့ၤ, Japan မ့ၢ်ဂ့ၤ, England မ့ၢ်ဂ့ၤ, Australia မ့ၢ်ဂ့ၤ, အဝဲန့ၣ်ပတတဲလၢ အမဲရကၤဘၣ်န့ၣ် အမဲရကၤန့ၣ် ပာ်ဒၣ်ခီလံ နီၤ ဘၣ်ဃးလၢတၢ်ဆီၣ်ထွဲတၢ်ဟ့ၣ်ဂံၢ်ဟ့ၣ်ဘါလၢ ပကိးမးလၢ NUG အဂံၢ်အဘါမ့ၢ်ဂ့ၤ, PDF အဂံၢ်အဘါဒီးကလုာ်ဒူၣ်လၢဖီၣ်စုကဝဲၤလၢအိၣ်လၢထံဆၢကီၢ်ဆၢအတၢ်ဂံၢ်တၢ်ဘါ အဲၣ်ဒိးပာ်ဖျါထီၣ်ဝဲဒ်န့ၣ် ဒီးကျဲတဘိဒီးတမံၤဒီးန့ၣ် ဒီပုၢ်ဝဲၢ်ဂိၤမီၣ်တကိးသ့ၣ်နီၤ တၢ်ပာ်ဖျါထီၣ်ဝဲဒၣ်လၢတရူးန့ၣ် ဘၣ်ကျဲးစၢးဝဲတပှၢ်ပှၢ်လီၤ. ဘၣ်မတၤဒ်လဲၣ်, ဘၣ်ပၢၤဃာ်ဝဲအဟီၣ်ကဝီၤဒီးအတၢ်ဘျုးတၢ်ဖှိၣ်အတၢ်ထူးတၢ်တီၤဝဲန့ၣ်, ဒီးအသးတမုာ်ဘၣ်သူၣ်ဟ့သးဟ့ဝဲဒၣ်ကိးမုၢ်နုာ်သ့ၣ်တဖၣ်လၢ လီၤဆီဒၣ်တၢ်အမဲရကၤန့ၣ် လၢဟဲဂီၢ်စုဂီၢ်ခီၣ် စံးဝဲဒ်န့ၣ်, ဘၣ်ဆၣ်သနာ်က့ တၢ်လၢပှၤစုလီၤဃုအိၣ်ဝဲဒၣ်ခါကနံၣ်အံၤန့ၣ် ပထံၣ်လၢ Australia, England ဒီး Japan န့ၣ် အဝဲသ့ၣ်အဟဲဘျၢလီၤကျိၣ်ဘျၢလီၤစ့လၢ project တခါခါ, ဘၣ်ဆၣ်သနာ်က့တရူးလၢအမ့ၢ် China န့ၣ် အဝဲဒၣ်မ့ၢ်အတၢ်ဘျုးတၢ်ဖှိၣ်န့ၣ် အါကတၢၢ်ဝဲ, ဒီးတကးဒံးဘၣ်ဆှၢလီၤဝဲဒၣ်အသုးဖိခါအံၤန့ၣ် အဂၤ 500 လၢ Arakan အကီၢ်ဆၢလၢ ပီၣ်လဲၣ်အကဘီသန့ ထံယီၢ်အလီၢ် ဒ်သိးကပၢၤဃာ်ဝဲဒၣ် တၢ်ဝံစိာ်တီဆှၢ ဝံစိာ်တီဆှၢ ကၠီတဲကိးဝဲ คมนาคมทางทะเล ทะเลน้ำลึก မ့ၢ်ဝံၤဘျီန့ၣ် တကးဒံးဘၣ် လဲၤပာ်လီၤဝဲလၢကအိၣ်ခိးစ့ၢ်ကီးလၢ gas အပျီလၢကဆှၢဝဲဒၣ်ဆူ တရူးအကီၢ်ဟံးန့ၢ်ဝဲ ဖဲလၢကီၢ်ပယီၤ ဘၣ်မၤဝဲတဘျုးမံၤ, ဒီး project အဒိၣ်အဒိၣ်သ့ၣ်တဖၣ်လၢယတဲလၢအပူၤကွံာ် လ့ၣ်မ့ၣ်အူချ့လၢကလဲၤလၢ အဝဲအဝဲန့ၣ် အဝဲန့ၣ် ဒီးကျဲမုၢ်ကျဲဘိလၢကလဲၤဃီၤဆူန့ၣ်ပံဒီးစ့ၢ်ကီး, အဃိသတးန့ၣ် တရူးအိၣ်ဃိဒိဝဲတသ့လၢၤဘၣ်, ဘၣ်မၤဝဲဒၣ်န့ၣ်လီၤ. က့ၤကဒီးလၢတၢ်သံကွၢ်ဒီး KNU ဒီး ကရံၣ်နံၤ ကရံၣ်နံၤအိၣ်ဖဲလဲၣ်. ယကတဲမးလၢယိယိဖိနီၤ, မ့ၢ်အိၣ်ကဒီး လံာ်တဘ့ၣ်မ့ၢ်ဖးဒီးဝဲကွၢ်ကး, ကမၤလၢကပၤတပၤလီၤ ဒီပုၢ်ဝဲၢ်နီၤ, တၢ်ယကွဲးနီၣ်ကွဲးဃါဒီး ယကတဲဒ်သိးတၢ်ကစီၣ်သန့တဲဝဲအသိးန့ၣ်လီၤ. တမၤအါထီၣ်တမၤစှၤလီၤဘၣ်နီၤ, တၢ်ဂ့ၢ်ဒ်အံၤတကလုာ်န့ၣ် တၢ်ကစီၣ်သန့ဖးဒိၣ်ဒီး ပှၤဘၣ်မူဘၣ်ဒါလၢအတၢ်လဲၤခီဖျိအိၣ်သ့ၣ်တဖၣ်မ့ၢ်တပာ်ဖျါထီၣ်ဝဲဘၣ်ဒီး ပတဲတသ့စ့ၢ်ဘၣ်နီၤ, အဝဲဒၣ်အံၤ ကီၢ်ပယီၤဘၣ်တၢ်ခွဲးဖးအီၤလံ. ပကတဲမးကီၢ်သူလ့ၤဒီး ကရံၣ်နံၤန့ၣ် အိၣ်ဖဲလဲၣ်ယၤန့ၣ်လီၤ. ယကမၤလၢချ့နီၤ, အယံာ်တလၢ အဝဲဒီပုၢ်ဝဲၢ်တနီၤနီၤတဲဝဲဒၣ်နတၢ်ကစီၣ်နတဲတၢ်န့ၣ်ယံာ်တလၢ ကနၣ်မုာ်နာ်က့ အဝဲဒၣ်ကနၣ်တကဲဘၣ်, မ့ၢ်ယမၤလီၤဖုၣ်, အဃိန့ၣ် ယကဘၣ်ကျဲးစၢး ဘၣ်တဘျီဘျီဒီးပှၤလၢအစ့ၣ်ထီၣ်က့ၤနၤ ဒီပုၢ်ဝဲၢ်နီၤ ဘၣ်ဝံသးစူၤ, ဒီးယကကျဲးစၢးမၤလၢဖုၣ်လီၤ. အဝဲဒၣ် ပတဲဒ်လဲၣ်နီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်လၢ မ့ၢ်တၢ်လၢထီၣ်ပှဲၤထီၣ်လၢ NUG ပဒိၣ်သကြဲးန့ၣ် အဝဲဒၣ်တၢ်ပာ်လီၤသးန့ၣ် ကိးဝဲလၢ สหพันธรัฐ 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 စံးတၢ်န့ၣ် တကီဃီ ပၢပြးလိာ်သး ဘၣ်ဆၣ်သနာ်က့ ကဘၣ်မ့ၢ်ကီၢ်ပယီၤဒီးကီၢ်ပယီၤလီၤ. ပၢပြးလိာ်သးလၢ ကရ့ၣ်နံၤဧါ လၢမတၤဒ်လဲၣ် စကဲဧါ လၢ Arakan ဧါ လၢ Karen KNU ဧါ ဘၣ်ဆၣ်ထီၣ်လိၤလိၤဒီး ပယီၤပဒိၣ် အဝဲဒၣ်န့ၣ် အဝဲကျဲးစၢးတၢ်ခါန့ၣ် ကဲထီၣ်ပှၤသးဂံၢ်ဘါတဘျုးဖုညါ, တၢ်လၢအဘျံးကဒါသး ဒီး တၢ်ဆိကမိၣ် idea တခါအံၤန့ၣ် ကၠီၣ်ထီထီၣ်အသးန့ၣ် မ့ၢ်ဝဲဒၣ် Arakan Army ပှၤဒီပုၢ်ဝဲၢ် Three Brotherhood တဒူၣ်န့ၣ်မး, အဝဲဒၣ် ကၠီၣ်ကဖီထီၣ်ဝဲ ထီၣ်ဝဲဒၣ် ပကတဲမးအဲၣ်ဒိးထိၣ်သတြီၤထီၣ်အသးလၢ KNU အတၢ်ပၢတၢ်ပြးညါ, နီၢ်ကီၢ်န့ၣ်လၢအပူၤကွံာ်တတုၤယၤန့ၣ်နီတဘျီဘၣ်, ပတဲမးလိၤလိၤ, တမ့ၢ်လၢပအီၣ်ပတြၢၤ ပ KNU ဘၣ်နီၤ. အဃိသတးန့ၣ် အဝဲကမၤက့ၤဝဲဒၣ်လၢ တမ့ၢ် สหพันธรัฐ ဘၣ်နီၤ, ဒီပုၢ်ဝဲၢ် สมาพันธรัฐ ကၠီၣ်တဲၣ်ကိးဒၣ်န့ၣ် ပှၤယဝံသးစူၤလီၤ ယတလဲၤကွၢ်ဘၣ်လၢ အ့ကလံးကျိာ်ဘၣ် ကလီၤဝါကျိာ်ဘၣ်အဃိသတး ယတဲပၠးတဘၣ်ဘၣ်နီၤ. တၢ်လၢ สหพันธรัฐ န့ၣ် ပၢပြးလီၤကစၢ်သးအိၣ်ဒီးတၢ်ခွဲးတၢ်ယာ်အိၣ်ဒီးနခိၣ်နနၢ် ဘၣ်ဆၣ်သနာ်က့ထီၣ်ဒီးကီၢ်တဘ့ၣ်ဃီ, สมาพันธรัฐ န့ၣ် ပၢပြးလီၤနကစၢ်သးအိၣ်ဒီးတၢ်ခွဲးတၢ်ယာ် ဘၣ်ဆၣ်အိၣ်ဒီးနသုးမုၢ်သံၣ်ဘိ တၢ်စုတၢ်ကဝဲၤလၢနစုပ ပူၤန့ၣ်လီၤ. အဝဲဒၣ်န့ၣ် မ့ၢ်ကျဲတဘိလၢပကတဲမး ပှၤဒီပုၢ်ဝဲၢ်သၢဖုဃုထၢဝဲဒၣ်နီၤ. တၢ်တခါအံၤန့ၣ် မ့ၢ်ဝဲဒၣ် KNU အတၢ်န့ၣ်အိၣ်ပာ်လၢခံလၢပျၢၤလံ, ပတဲမ့ၢ်ဒ်န့ၣ်မး, အိၣ်ပာ်လၢခံလၢပျၢၤလံ. အဃိန့ၣ် တၢ်သံကွၢ်တခါလၢတၢ်ကစီၣ်သန့အခါ ပဲာ်ထံနီၤဖးန့ၣ် အဝဲဒၣ်ကီၢ်သူလ့ၤဒီး ကရ့ၣ်နံၤန့ၣ် အိၣ်ဖဲလဲၣ်, ပှၤတဒူၣ်အံၤခီပညီဆီထီၣ်အလီၢ်အကျဲ, ဒီးကါဃၢၤလိာ်တလိၣ်တဲလၢၤဘၣ် တဲဝဲဒၣ်တရူးန့ၣ် အဝဲဒၣ်ခွဲးဖးနီၤဖးဝဲ, ပမ့ၢ်ကွၢ်က့ၤန့ၣ် ကီၢ်ပယီၤန့ၣ် အီၣ်လီၤက့ၤအကနီၢ်ကစၢ်အက့ၢ်အဂီၤ ဘူးကလၢာ်လံ တဲဝဲဒၣ်နီၤ, အီၣ်လီၤက့ၤအနီၢ်ကစၢ်က့ၢ်ဂီၤဘူးကလၢာ်လံ. တၢ်ထံကီၢ်ဆၢလၢအဘူးဒီးကီၢ်အဝဲန့ၣ်ဝဲန့ၣ်န့ၣ် အိၣ်ဒီးအနီၢ်ကစၢ် အိၣ်ဒီးပှၤပၢတၢ်ပြးတၢ် လၢအကစၢ်ဒၣ်ဝဲတၢ်ပၢတၢ်ပြးခဲလၢာ်ခဲဆ့, လီၤဆီလၢဘူးဒီးတရူးန့ၣ် ပကတဲယၤလီၤနီၤ, ပှၤဒီပုၢ်ဝဲၢ်သၢဖု ပလီၢ် အါရကၣ် တၢ်အၣ် နီၤ လၢဃုာ်ဒီးဆ့တဒူၣ်န့ၣ် မတၤတဂၤလီၤ တရူးလဲၤလဲၤလီၤ, ဒီးဟဲဒီးလၢယိၤဒိၣ်ကီၢ်စဲၣ် မၤကဒီးလၢကီၢ်ဆၢလၢမဲၢ်ဟီၣ်စီၤတပၤ ဝး ဒီပုၢ်ဝဲၢ်သ့ၣ် မတၤတဂၤတၢ်ကဒီးလီၤ. စုကဝဲၤဒီးဒိးန့ၢ်တၢ်ဆီၣ်ထွဲဒိးန့ၢ်ခဲလၢာ်ခဲဆ့, မုၢ်ကျိၤဝဲၤကွာ်ဘၣ်တၢ်ဆွံလီၤဖၢလီၤခဲလၢာ်ခဲဆ့ တရူးခိၣ်နူာ်ဂ့ၤမး, နမ့ၢ်လဲၤဖး ဒီပုၢ်ဝဲၢ်မ့ၢ်လဲၤဖးလၢ Three Kingdom, Three Kingdom န့ၣ် အိၣ်ဒီးတၢ်ဂီၤမူခဲလၢာ်လီၤ. နမ့ၢ်ကွၢ်လၢတၢ်ဂီၤမူမၤသး မုာ်ဂ့ၤဝဲတစဲး, ထူၣ်ထူၣ်သးဂ့ၤဝဲတစဲး, နမ့ၢ်ဖးလၢလံာ်ဒီးကဘၣ်ကနၣ်ဝဲတစဲး, ကၠီၣ်တဲၣ်ကိးဝဲလၢ စးကိး တရူးသူဝဲဒၣ်တၢ်ပၢတၢ်ပြးအနံၣ်ဝဲအံၤ အဂ့ၢ်အကျိၤဝဲအံၤ တုၤလၢမုၢ်မဆါတနံၤညါလၢ အဝဲဒၣ်ကဘှါဆှဲဒီးက ကၠီၤမုၢ်ဒုဝဲဒၣ် ပှၤကါဃၢၤလၢအဂံၢ်စၢ်ဘါစၢ်နီၣ်အီၤ, ပကတဲလိၤလိၤနီၤ. အဃိန့ၣ် ပတၢ်ခဲလၢာ်ခဲဆ့န့ၣ် ခါအံၤန့ၣ် ပတဲမၤလိၤလိၤ ကဲထီၣ်ဝဲဒၣ် တၢ်ခွဲးတၢ်ယာ်လၢတရူးအဂီၢ်ဒီး ကလုာ်ဒူၣ်လၢဖီၣ်တၢ်စုတၢ်ကဝဲၤလၢတၢ်ကစီၣ်သန့ခါပာ်ဖျါထီၣ်ဝဲဒၣ်န့ၣ် မျးကယၤလံ တဲဝဲဒၣ်နီၤ. ပယီၤကဂဲၤဆၢထၢၣ်ဒီးကကိးက့ၤတၢ်မ့ၢ်တၢ်လၢအနီၢ်ကစၢ်ဒၣ်ဝဲလၢအမ့ၢ်ဝဲဒၣ်ပဒိၣ်ပၢတၢ် ပှၤဆှၢတၢ်မ့ၢ်မ့ၢ် online န့ၣ် ကိးဒိၣ်မး ဘၣ်ဆၣ်သနာ်က့ ကျဲအိၣ်ဝဲတဘိလၢကဘၣ်အၢၣ်လီၤမ့ၢ် နတၢ်လီၤ, မၤသကိးဒီးနၤ, နတူၢ်ရ့ကျိာ်ယအိၣ်ခိးန့ၢ်နၤ, အခီၣ်ထံးန့ၣ် ယတၢ်ဒီးယဆါန့ၢ်နၤ, ယလဲၤဆါန့ၢ်ဘၣ်နၤဘျီဒီးတၢ် ယမၤတဘၣ်တပိၤယ့ၢ်ဘၣ် နငါကဒီးယအိၣ်ခိးဒီး ယအိၣ်ခိးန့ၢ်နၤ ဆၢကတီၢ်ဘၣ်လၢဘှဲၣ်ဝဲအလူထံဧါ, အသၣ်လၢအတဂ့ၤဘၣ်သ့ၣ်တဖၣ်န့ၣ် ဘၣ်ကွၢ်လီၤတဲာ် အဒ့လၢအတဂ့ၤဘၣ်သ့ၣ်တဖၣ် ယဘၣ်တံာ်တဲာ်ကွံာ်, ကဘၣ်ကွၢ်ထွဲန့ၢ်နၤ နတူၢ်ရ့ကျိာ် ဖျါဝဲဒ်သိးလၢမ့ၢ် online ကွၢ်ထွဲန့ၢ်ဝဲတရူးအတူၢ်ရ့ကျိာ်ခါအံၤန့ၣ်, တဲမးလိၤလိၤ, ကါဃၢၤတမ့ၢ်အတၢ်ဘၣ်, ကညီအကီၢ်စဲၣ်တမ့ၢ်အတၢ်ဘၣ်, လၢအါရကၣ်တမ့ၢ်အတၢ်ဘၣ်, အဝဲဒၣ် ပတဲဒ်လဲၣ်လၢ ဝၣ်တကပၤ တမ့ၢ်အတၢ်စ့ၢ်ကီးဘၣ်. ဘၣ်ဆၣ်သနာ်က့ အဝဲပီလီၤသး မ့ၢ်လၢတၢ်ဂ့ၢ်ဒ်လဲၣ် အတၢ်ဆိကမိၣ်ဒ်လဲၣ်အဖီခိၣ်ဒီး ပတသ့ၣ်ညါဘၣ်. နာ်က့ တၢ်ကစီၣ်သန့တခါအံၤ ဟဲပာ်ဖျါထီၣ်ဝဲဒၣ်တၢ်ဆီတလဲသးခီဖျိလၢ NUG အ idea ဘၣ်ဃးလၢပၢပြးတကပၤဆူညါ လၢကိးဝဲ สหพันธรัฐ ခါအံၤန့ၣ် ပှၤကလုာ်ဒူၣ်သ့ၣ်တဖၣ်လၢ အမၤနၢၤဝဲဒၣ် မ့ၢ် online အတၢ်ပၢတၢ်ပြးဒူၣ်န့ၣ် สหพันธรัฐ တမ့ၢ်လၢၤဘၣ်, ကၠီထီထီၣ်ဝဲဒၣ်လၢ สมาพันธรัฐ ဒီပုၢ်ဝဲၢ်သ့ၣ်. မ့မ့ၢ်ဒ်န့ၣ်န့ၣ် တၢ်ကစီၣ်သန့ခါန့ၣ် ဒုးအိၣ်ထီၣ်ဝဲတၢ်သံကွၢ်, ဒီးသံကွၢ်ဝဲသုးခိၣ်ဖးဒိၣ်တဂၤလၢ အမ့ၢ်သုးခိၣ်လီၢ်လံၤလၢမၤတ့ၢ်လံတၢ် စံးဝဲဒၣ်ဒ်အံၤ, တရူးဟဲဂီၤစုဂီၤခီၣ်ဒီးကျဲးစၢး ဟံးဃာ်ဝဲကီၢ်ဆၢသ့ၣ်တဖၣ်လၢအတၢ်အိၣ်ဘူးဒီးတရူးကီၢ်ဆၢန့ၣ် ကီၢ်ကၠီၣ်တဲၣ်အပဒိၣ်ကြၢးမၤတၢ်မနုၤလဲၣ် သံကွၢ်ဝဲနီၤ. အဝဲန့ၣ်တၢ်သံကွၢ်န့ၣ် စံးဆၢဝဲဒၣ်ဒုးတဘျုးမံၤညါ, သနာ်က့န့ၣ် ဖျါမးဒ်သိးလၢ တၢ်ကစီၣ်သန့မ့ၢ်ဂ့ၤ ပှၤလၢအစံးဆၢတၢ်မ့ၢ်ဂ့ၤ အဲၣ်ဒိးဝဲလၢကီၢ်ကၠီၣ်တဲၣ်ခါအံၤန့ၣ် တၢ်လီၢ်လၢ ပှၤလၢ တရူးပၢအီၤတန့ၢ်ဘၣ်, ကၠိတံၢ်အီၤတန့ၢ်ဘၣ်န့ၣ် အိၣ်ဝဲဒၣ်ကရံၣ်နံၤဒီး KNU လီၤ. တန့ၢ်ဘၣ်. ပကတဲမးလၢကညီကီၢ်စဲၣ်နီၤ အဝဲ မြဝတီ အတၢ်ကီတၢ်ခဲလၢအကဲထီၣ်သးလၢတၢ်ကစီၣ်နာ်က့ အဝဲတၢ်ကစီၣ်စံးဝဲဒၣ်လၢ ပိာ်မူဆံၣ်သူးန့ၣ် အိၣ်မူဝဲဒၣ်သ့သ့ဘၣ်ဘၣ်လီၤ. အိၣ်မူဝဲဒၣ်လၢတၢ်ခၢၣ်သးန့ၣ်ဒီးဘၣ်နၢ်ပၢၢ်ဝဲဒၣ်တၢ်ကိးကပၤဒဲး မ့ၢ်ပှၤခိၣ်ပှၤနၢ်တဂၤလၢအဝဲဒၣ် ကျဲးစၢး ကၠီၣ်တဲၣ်ကိးဝဲ ပြးတိ အဝဲဒၣ်ကျဲးစၢးနၢ်ပၢၢ်ဝဲဒၣ်တၢ်အိၣ်သးဒီး ဖီၣ်ဆၢဝဲဒၣ် တၢ်ကီတၢ်ခဲလၢကဟဲဘၣ်ဃးအဟီၣ်ကဝီၤဒီးတၢ်ပၢတၢ်ပြးသ့ၣ်တဖၣ် သ့ဝဲဒၣ်လၢအဂ့ၤကတၢၢ်, တၢ်ကစီၣ်စံးဝဲတမ့ၢ်ယၤဘၣ်နီၤ. ဒီး ယိၤအခိၣ်အနၢ် ကီၢ်ကၠီၣ်တဲၣ်ဘၣ်အိၣ်ဃိဒိဧါ, တရူးကုလဲၤကိးလံဒီး နကီၢ်ဆၢခဲကီၢ်ပှၤဟဲသရဲးနၤလၢ ဝၣ်တကပၤလံဒီး တရူးဟဲပာ်လီၤအတၢ်စိတၢ်ကမီၤလၢာ်လံဒီး နဲဒၣ်နတၢ်ခွဲးတၢ်ယာ်အိၣ်က့ၤဝဲဒၣ်ကရံၣ်နံၤဒီး ကီၢ်သူလ့ၤလီၤ. တကြၢးလၢနလဲၤသူၣ်ထီၣ်တၢ်ရ့လိာ်မုာ်လိာ် တၢ်သံကွၢ်န့ၣ် အိၣ်ထီၣ်ဝဲဒၣ်လၢ သုးခိၣ်တဂၤ ဒီးပှၤမၤတၢ်ကစီၣ်န့ၣ် ထံၣ်ဃုာ်ဝဲစ့ၢ်ကီး, ကြၢးဝဲဘၣ်ဝဲ. မုၢ်တနံၤဟ့ၣ်တၢ်ဒိ ကီၢ်ပယီၤမ့ၢ်ဘၣ်တၢ်ခွဲးဖး တပှၢ်ကတၢၢ်ယဲၢ်ဘျဲၣ်, တပှၢ်ကတၢၢ်နမၤတသ့ဘၣ်, ကလီၤဖး ပှဲၤက့လဲၣ်ဒုး ပတသ့ၣ်ညါဘၣ်. ဘၣ်ဆၣ်သနာ်က့ ပှၤလၢအဆၢထၢၣ်ဂၢၢ်ကျၢၤဒ်သိး KNU မ့ၢ်ဂ့ၤ ဒီးကရံၣ်နံၤမ့ၢ်ဂ့ၤန့ၣ် ကီၢ်ကၠီၣ်တဲၣ်အခိၣ်အနၢ်ဒီးပှၤဘၣ်မူဘၣ်ဒါသ့ၣ်တဖၣ် တကြၢးလဲၤသူၣ်ထီၣ်တၢ်ရ့လိာ်မုာ်လိာ်ယၤ. တၢ်ကစီၣ်သန့န့ၣ် သံကွၢ်ဝဲဒ်န့ၣ်, ဒီးယတဲပိာ်ခံဒ်န့ၣ်. အဃိသတးန့ၣ် ပတတဲဘၣ်နီၤ, ခဲအံၤန့ၣ် အသ့အတသ့အတၢ်အမံၤလၢ မြန်မာ လံနီၤ, အမံၤလၢကီၢ်ပယီၤလံ, ပတဲမး ประเทศพม่า နာ်က့ခဲအံၤန့ၣ် တမ့ၢ်လၢၤဘၣ်ဒီးပတဲသ့, တၢ်နီၢ်ကီၢ်န့ၣ်တမ့ၢ်လၢၤဘၣ်, အိၣ်က့ၤထဲမံၤလီၤ. ဘၣ်မတၤဒ်လဲၣ်, ဒ်သိးလၢယတဲအပူၤကွံာ်တဘျုးဝီ, ယကတိၤသကိးတၢ်ဒီး ယတကိးလၢအနၢ်ပၢၢ်လိာ်သး ဒီးယၤတဂၤန့ၣ်, ပဝဲဒၣ်အါတက့ၢ်လၢပပဲာ်ထံနီၤဖးဘၣ်ဃးလၢဘီမုၢ်သၢဘ့ၣ်အဂ့ၢ်, ဘီမုၢ်ခါအံၤတဘ့ၣ်လၢပအိၣ်ဒၣ်လၢကီၢ်မုၢ်ထီၣ်အဘီမုၢ်တဘ့ၣ် မ့ၢ်ဒၣ်တရူးလီၤ. ပှၤဒိၣ်စိဒိၣ်ကမီၤဒိၣ်ကတၢၢ်န့ၣ်, အဃိန့ၣ် ကကျဲးစၢးဒ်လဲၣ်ဒ်သိးလၢကကဲတၢ်ခဲလၢာ်, ကကျဲးစၢးဒ်လဲၣ်ဒ်သိးလၢကအိၣ်လၢအစုဒုၣ်တီၤလိၤဖးလၢ်ခဲလၢာ်ခဲဆ့, မၤဝဲကိးမံၤမ့ၢ်ဟံးန့ၢ် တယုၢ်မံၤပိာ်သၣ်လၢအနီၢ်ကစၢ်တၢ်ဘၣ်, ဘၣ်ဆၣ်သနာ်က့ အတၢ်ဘျုးတၢ်ဖှိၣ်ဒီး အစုဒုၣ်ခီၣ်ဒုၣ် အဂံၢ်အဘါန့ၣ် လီၤဝဲဒၣ်တၢ်လီၢ်ဖဲန့ၣ်ဘျီ, မတၤလီၤထီဒါကဘူၣ်မ့ၢ်ဧါ, ပှၤထီဒါတဘူၣ်ဘၣ်. အဃိသတးန့ၣ် ဘီမုၢ်သၢဘ့ၣ်ကျဲးစၢးဂဲၤဝဲတၢ်ဂ့ၢ်တခါအံၤန့ၣ်အဃိန့ၣ် ကီၢ်ကၠီၣ်တဲၣ်ဃီဒီး ပာ်လီၤဝဲဒၣ်အသးလၢကအိၣ်ဝဲဒၣ် သ့သ့ဘၣ်ဘၣ်လၢတၢ်ခၢၣ်သး, သ့သ့ဘၣ်ဘၣ်နာ်က့ နမုာ်တလၢနဒိးခံပှၤမၤနခံ, တဲလိၤလိၤလီၤဝဲန့ၣ်. အဃိသတးန့ၣ် လၢတၢ်ဂ့ၢ်ဒ်အံၤအဖီခိၣ်န့ၣ် တၢ်ကစီၣ်သန့တဘျုးသန့ညါ ဒုးအိၣ်ထီၣ်တၢ်သံကွၢ်လၢ ကီၢ်ကၠီၣ်တဲၣ်ဘၣ်သူၣ်ထီၣ် တၢ်ရ့လိာ်မုာ်လိာ်ဒီး တံၤသကိးတံၢ်နီၢ်ဒီးမတၤတဂၤလဲၣ် ဖဲတၢ်ခွဲးတၢ်ယာ်အိၣ်ခါဖဲလၢ ကီၢ်ပယီၤပူၤ တၢ်ထီဒုၣ်ထီဒါတၢ်ဒုးတၢ်ယၤအိၣ်ခါအံၤ, အဝဲဒၣ်န့ၣ်မ့ၢ်တၢ်ကစီၣ်သန့တခါအံၤ ဒုးအိၣ်ထီၣ်ဝဲတၢ်သံကွၢ်ဒီးထံၣ်ဝဲဒၣ် ကလုာ်ဒူၣ်ဖီၣ်စုကဝဲၤလၢဂၢၢ်ကျၢၤဒီးအိၣ်ဒီးအတၢ်မ့ၢ်တၢ် လၢတၢ်ပၢဆှၢခဲလၢာ်အကျါန့ၣ် မ့ၢ်ဝဲဒၣ် KNU နီၣ်ဂံၢ်တၢ ဒီးအါထီၣ်အါထီၣ်ခါဆူညါ, အဝဲတဒူၣ်န့ၣ်ဟူးထီၣ်လၢခံဒီး အခီၣ်တနံၣ် အ background န့ၣ်အိၣ်လံ, အိၣ်ဒၣ်ကညီ ဒီးကရံၣ်နံၤ, ကညီဂီၤဒီးကညီဝါလီၤ ပကတဲမးဒ်န့ၣ် ကညီဘီဒီးကညီဝါဃီဒုးတဲတဘၣ်ဘၣ်တၢ်တခါန့ၣ်နီၤ. အဃိသတးန့ၣ် မ့ၢ် ပကတဲမး တၢ်ကစီၣ်သန့မ့ၢ်ဂ့ၤ, ပှၤကူၣ်ဘၣ်ကူၣ်သ့မ့ၢ်ဂ့ၤ, သုးခိၣ်သုးနၢ်မ့ၢ်ဂ့ၤ, အဲၣ်ဒိးဒုးနဲၣ်ဝဲပဒိၣ်တဖုအံၤ ဖျါမးနာ်က့ ဖျါမးဒ်သိးလၢပဒိၣ်တဖုအံၤ အဝဲဒၣ် ကျဲးစၢးဒီးအၢၣ်လီၤတူၢ်လိာ်မးပယီၤ အပဒိၣ်အတၢ်ဃ့ထီၣ်ကိးမံၤကိးမံၤ, နာ်က့ခီဒုး တၢ်ဆီတလဲသးခါအံၤန့ၣ် ဖးဒိၣ်လံ ဒီပုၢ်ဝဲၢ်နီၤ, ကီၢ်ကၠီၣ်တဲၣ်ပူၤ တမ့ၢ်တၢ်ကစီၣ်လီၤကိးမုၢ်နံၤဒဲးဒ်သိး ဒီပုၢ်ဝဲၢ်ကညီဖိထံၣ် တမ့ၢ်ဘၣ်. ပှၤကိးဂၤဒဲး အဲၣ်အဟီၣ်ခိၣ်ကပံာ် အဲၣ်အထံအကီၢ်လီၤ. တၢ်မ့ၢ်မၤသးဒ်အံၤန့ၣ် တၢ်ရဲၣ်တၢ်ကျဲၤ အိၣ်ဒံးဝဲတဘျုးကထၢဒံး လၢကီၢ်ကၠီၣ်တဲၣ်အပူၤလၢပှၤဘၣ်မူဘၣ်ဒါ လၢနူၢ်ထီၣ်ပြးသါတကးဘၣ် အိၣ်တဘျုးကပၤမး, ပှၤလၢအလဲၤနုာ်ဃီ ထံဖိကီၢ်ဖိဃုထၢအီၤ, ဒီးတဆိၣ်တကူဘၣ် ကၢ်ပျဲၢ်ထဲးဒီး မၤဟးဂီၤဝဲဒၣ်ပှၤအါဂၤအသူၣ်အသးတဒူၣ်န့ၣ်ဒုး, တၢ်တခါန့ၣ်ဒုး အဝဲဒၣ်ပတဲမးလၢတၢ်ဖျဲးတၢတၢ်ဖျဲးခံလၢအဂီၢ်န့ၣ် အိၣ်ဒံးဝဲဒၣ်, ဘၣ်မတၤလဲၣ်ပှၤလၢ အကဘၣ်ဟံးဃာ်ဂၢၢ်ကျၢၤဝဲဒၣ်တၢ်တခါအံၤန့ၣ် ကဘၣ်အိၣ်ဝဲဒၣ်ဒံးတဖုဖုလၢကီၢ်ကၠီၣ်တဲၣ်ပူၤ အိၣ်ဒၣ်ခီန့ၣ်လီၤ. ကန့ၣ်လီၤနီၤ, တၢ်ဘျုးကိးဒံကိးဂၤဒီးယတဲလံ, တၢ်ယကဆိကမိၣ်ယကမၤဖုၣ်ဖုၣ်လီၤပူၤ အတၢ်အံၤ ကွဲးနီၣ်ကွဲးနီၣ်မးတဲမးတလၢာ်ဒံးဘၣ်နီၤ, လၢတၢ်ကစီၣ်ဟဲပဲာ်ထံနီၤဖးဝဲဒၣ်ဒုး ဟ့ၣ်ထီၣ်ပတၢ်ဆိကမိၣ်န့ၣ် တၢ်အါလၢအဘၣ်ယဲနၤ တၢ်န့ၣ် မ့ၢ်တဘၣ်ဘၣ်တတဲယ့ၢ်ဘၣ်နီၤ. အဃိန့ၣ် စံးဘျုးဒီပုၢ်ဝဲၢ်အဒိၣ်အါလၢ ဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးနီၤ, အိၣ်ဆူၣ်အိၣ်ချ့ပူၤဒုၣ်ပူၤဒါလဲၤထီၣ်လဲၤထီ ယွၤဆိၣ်ဂ့ၤဒီပုၢ်ဝဲၢ်အဒိၣ်အါကိးဒံကိးဂၤဒဲး, မ့ၢ်ယတၢ်ဆၢဂ့ၤ ပှဲၤဒီးတၢ်ယူးယီၣ်ပာ်ကဲ